ဂီၤလၢအဂ့ၤ, ဂီၤလၢအဂ့ၤ, ဂီၤလၢအဝါ, ကိးဒံကိးဂၤ တံၤသကိးဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်ခဲဆ့, မ်သုဘၣ်မုာ် မ်သုသးကွံ, မ်သုမၤန့ၢ် မ်သုအီၣ်ကဲ မ်သုထူးထီၣ် မ်သုတီၤထီၣ် မ်သုကျိၣ်အိၣ် မ်သုစ့အိၣ် ဃူဃူဖိးဖိး ကိးဒံကိးဂၤဒဲးတက့ၢ်. တၢ်လၢကျိၣ်တၢ်လၢစ့ တၢ်လၢတၢ်အိၣ်ဆူၣ် တၢ်လၢတၢ်အိၣ်ချ့ နမ့ၢ်တၢ်လၢပှၤဟီၣ်ခိၣ်ဖိကိးနီၢ်ဂၤဒဲး လိၣ်ဘၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါ တံၤသကိးလၢအဲၣ်ဘၣ်ယၤသ့ၣ်တဖၣ် ကိးဒံကိးဂၤန့ၣ်လီၤ. ဘၣ်မနုၤအဃိသတးလဲၣ် ယအိၣ်မူသ့ဒီးခီဖျိလၢပှၤလၢ အအဲၣ်ဘၣ်ယၤသ့ၣ်တဖၣ်ကွၢ်စၢၤယတၢ်ကစီၣ်စ့ၢ်ကီးလီၤ. မ့တမ့ၢ်လၢသုဘၣ်ဒုးတပျၢ်လၢၤကီ. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤ တၢ်ဆၢဂ့ၤဆၢဝါ ဒီပုၢ်ဒီဝဲၢ်သ့ၣ် တဂီၤညါအံၤဟံးန့ၢ်ဝဲဒၣ်တၢ်ကစီၣ်တခါလၢ Daily News Online အဝဲကွဲးလီၤတၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်ကကးအံၤ တဲဝဲဒၣ်လၢ ผู้นำอิสราเอลโว่สังหารหัวหน้าเฮซบอลเลาะห์ จุดเปลี่ยนครั้งประวัติศาสตร์ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢအံၣ်စရ့လးအကီၢ်ခိၣ် တဲဝဲဒၣ်လၢတၢ်ဒိသံကွံာ်ဝဲဒၣ် ဟ့ၣ်စဘိလီး အခိၣ်ကျၢၢ်ဒိၣ်ကတၢၢ်န့ၣ် အဝဲအံၤမ့ၢ်ဝဲဒၣ်တၢ်ဆီတလဲကွံာ်ဝဲ တၢ်မၤနီၣ်မၤဃါအမဲာ်သၣ်ခဲလၢာ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်အံၣ်စရ့လး အကီၢ်ခိၣ် Benjamin Netanyahu အတၢ်ကတိၤန့ၣ်လီၤ. ဒ်သိးဒီးယတဲပၠးဂ့ၤတံၤသကိးဖဲမဟါ မုၢ်ဂီၤခီအသိးလီၤ လၢ တၢ်ကစီၣ်န့ၣ်ဟူထီၣ်သါလီၤ လၢ Hezbollah အခိၣ်ဒိၣ်ကတၢၢ် Hassan Nasrallah န့ၣ် တၢ်ကစီၣ်ဒုးသီၣ်ထီၣ်သဲထီၣ်ဝဲဒၣ်လၢပှၤဝဲဒုးဘၣ်တဘၣ်လၢကသံလံ တဲဝဲဒၣ်ကကးန့ၣ်, ဒီးဖဲမဟါတနံၤန့ၣ်ဒုး တၢ်ကစီၣ်ဖဲယတဲလီၤဝံၤဘျီန့ၣ် တၢ်ကစီၣ်ပၢၢ်ထီၣ်ပှဲၤကံပှဲၤကီလီၤ သံလီၤတံၢ်လံ တဲဝဲဒၣ် သံလီၤတံၢ်လံ ဘၣ်ဆၣ်န့ၣ်လၢအကၠိၣ်အကျါန့ၣ်ဒီး ပှၤဟံးဆိဝဲဒၣ်လၢပှၤလၢ အသံတပူၤဃီဃုာ်ဒီးအီၤသ့ၣ်တဖၣ်န့ၣ် အကျါဆိပာ်စၢၤဝံၤမး အဝဲ Hassan Nasrallah အကၠိၣ်န့ၣ် ပှၤထံၣ်က့ၤဝဲဒၣ်လၢခံန့ၣ်လီၤ. အဃိသတးဒီးန့ၣ်ဒီး ဘၣ်ဃးဒီးအဝဲအတၢ်သံန့ၣ်လၢ Hezbollah တကပၤသနာ်က့ အဝဲပာ်ဖျါဝဲဒၣ်စ့ၢ်ကီး တဲဝဲဒၣ်ပဆဲးကျိးအီၤတန့ၢ်ဘၣ်န့ၣ် လၢမုၢ်ယဲၢ်နံၤလံ လၢမုၢ်ယဲၢ်နံၤ လၢဟါခီလီၤလံ ပဆဲးကျိးအီၤတန့ၢ်ဘၣ်. အဃိသတးဒီးန့ၣ်ဒီး လၢခံဘျီန့ၣ်ဒီး ဖျါထီၣ်က့ၤ ဆဲးကျိးတန့ၢ်ဝဲသ့ဧါ ဒီးတၢ်ပှၤသံလံဒီး အဝဲန့ၣ်ဒီး လီၤတံၢ်လီၤဆဲးလံ လၢအံၣ်စရ့လး IDF တၢ်ဒီသဒၢထံကီၢ်အသုးသ့ၣ်တဖၣ်သနာ်က့ ဟဲထီၣ်ပာ်ဖျါဝဲဒၣ်လံ လၢ Hezbollah တကပၤသနာ်က့ ဟဲထီၣ်အၢၣ်လီၤဝဲဒၣ်လံစ့ၢ်ကီး လၢအခိၣ်ဒိၣ်ကတၢၢ်န့ၣ် သံလံ. အဃိသတးဒီးန့ၣ်ဒီး အဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအဝဲဒၣ်အံၣ်စရ့လးအကီၢ်ခိၣ်ကတိၤပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် Daily News Online ကွဲးလီၤဝဲဒၣ်ဖဲတဂီၤညါအံၤ 29 9 2024 ဖဲဂီၤခီ 7 နၣ်ရံၣ် 19 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢထံဂုၤကီၢ်ဂၤ အတၢ်ကစီၣ်ပာ်ဖျါထီၣ်ဝဲဒၣ်လၢ Tel Aviv လၢအံၣ်စရ့လးအကီၢ်ပူၤ တဲဝဲဒၣ်ကကးအံၤ တဲဝဲ Benjamin Netanyahu အံၣ်စရ့လးအကီၢ်ခိၣ် အဝဲပာ်ဖျါထီၣ်ဝဲဘၣ်ဃးဒီး အ operation အတၢ်ဟူးတၢ်ဂဲၤလၢကဲထီၣ်ပာ်ထီသ့ၣ်တဖၣ် ခီဖျိလၢအဝဲမၤသံကွံာ်ဝဲဒၣ် Hassan Nasrallah လၢအမ့ၢ်ဝဲဒၣ် Hezbollah အခိၣ်ဒိၣ်ကတၢၢ်တဂၤအံၤ တၢ်မၤသံန့ၣ် သူဝဲဒၣ် ကဘီယူၤဒုးသုးလၢကလံၤကျါခးလီၤဝဲဒၣ်ဒီးကျိဖးဒိၣ်ချံ အဝဲအံၤ တဲဝဲဒၣ် မ့ၢ်တၢ်မၤသံအီၤလိၤလိၤ จำเพาะเจาะจง ယိၤကွဲးဝဲဒၣ်ကကးန့ၣ် အခီပညီသ့ၣ်ညါလံ ပှၤဝဲအံၤအိၣ်ဖဲန့ၣ် အဃိသတးဒီး ပကၢလီၤမ့ၣ်ပိၢ်ဖဲန့ၣ်လိၤလိၤ ဖဲအဝဲအိၣ်တၢ်အလီၢ်န့ၣ်လီၤ. တမ့ၢ်လၢပဟးတၢၤလီၤနၢ်စံၣ်နၢ်စိၤဒီး ဘၣ်အတီၤလဲၤဘၣ်သံအီၤတမ့ၢ်ကန့ၣ်ဘၣ်, လိၤလိၤလီၤ. ဟဲသးခီဖျိဒ်အံၤ ဒ်သိးဒီးယသ့ၣ်ညါအသိးန့ၣ် တၢ်လၢ အံၣ်စရ့လးအတၢ်မဲာ်ချံန့ၣ်ဖးဂ့ၤညါ အတၢ်မဲာ်ချံန့ၣ် ခိးကွၢ်ဝဲဒၣ် Hassan Nasrallah တဂၤအံၤ အခီၣ်ခါထီဘိလီၤ. တၢ်ဆၢကတီၢ်ယံာ်တ့ၢ်လံ, လူၤဝဲဒၣ်ပှၤတဂၤအံၤထီဘိလီၤ. ဘၣ်မနုၤအဃိသတးလဲၣ် ပှၤဝဲအံၤန့ၣ် Hassan Nasrallah အံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢပှၤဝဲအံၤ ပလီၢ်အသးထီဘိ တမၤဖျါအသးလၢ media အပူၤဘၣ်. သ့ၣ်ညါဝဲဒၣ်လၢအတၢ်အိၣ်မူန့ၣ် အိၣ်လၢတၢ်ဘၣ်ယိၣ်အပူၤထီဘိလီၤ. အဃိသတးဒီးန့ၣ် မၤဘံၣ်မၤဘၢအသးတပယူာ်ဃီ ဘၣ်ဆၣ်သနာ်က့ဒီး ဖဲအတဟါတနံၤ ဖဲမုၢ်ယဲၢ်နံၤန့ၣ်ဒုး အံၣ်စရ့လးအတၢ်မဲာ်ချံသ့ၣ်ညါချုးန့ၢ်အီၤလၢပှၤဝဲအံၤ ဒီးအနီၢ်ကီၢ်န့ၣ် တမ့ၢ်ထဲအဝဲသံတဂၤဘၣ်, တၢ်တဘျီန့ၣ် သံဃုာ်ဒီးပှၤလၢ Hezbollah အခိၣ်အနၢ်ကျိချံပှၤသၣ်အခိၣ်အနၢ်န့ၣ် ခံဂၤသၢဂၤ, လီၤဂာ်ဘၣ်ယၤမ့ၢ်တကမၣ်ဘၣ်န့ၣ် တၢ်ကစီၣ်အိၣ်တခါ ယဟးဃုက့ၤတဘၣ်လၢၤဘၣ်, ပာ်ဖျါဝဲ ပၣ်ဃုာ်စ့ၢ်ကီးဒီး Iran အသုးခိၣ်တဘျုးဂၤညါ လၢအသုးဝဲသ့ၣ်တဖၣ်န့ၣ် ထံၣ်လိာ်သးလၢတၢ်လီၢ်တတီၤ လၢ Lebanon အကီၢ်ပူၤ ထံၣ်လိာ်သးန့ၣ် Iran အခိၣ်အနၢ်တဘျုးဂၤညါ အသုးခိၣ်သုးနၢ်န့ၣ် အပတီၢ်အလီၢ်လၤမတၤဒ်လဲၣ်ဒ်ယတိၢ်န့ၢ်လၢၤဘၣ်. ဘၣ်ဆၣ်နာ်က့ပၣ်ဃုာ်လၢအသုးဝဲတၢ်ထံၣ်လိာ်သး ယဆိကမိၣ်သးလၢကတၢၢ်ပီၣ်ကတဲသကိးဘၣ်ဃးဒီး ကမၤအံၣ်စရ့လးကလဲၣ် ကဒီသဒၢဝဲဒၣ်ကလဲၣ် ကခးဝဲဒၣ်ကလဲၣ်လီၤ. အဃိသတးဒီးန့ၣ် အံၣ်စရ့လးအတၢ်မဲာ်ချံလဲၤသ့ၣ်ညါချုးန့ၢ်အီၤ လၢအီၤပှၤဝဲအံၤ အိၣ်ဖဲန့ၣ်လီၤ. အိၣ်ဃုာ်ဒီးအသုးခိၣ်သုးနၢ်တကးဒံးဘၣ် အိၣ်ဃုာ်စ့ၢ်ကီးဒီး Iran အသုးခိၣ်သုးနၢ်တဘျုးဂၤ လၢတၢ်လီၢ်တတီၤန့ၣ် ထဲန့ၣ်လီၤ. တုၤမ့ၢ်လၢဒိးန့ၢ်ဘၣ်တၢ်လီၤတံၢ်လီၤဆဲးတဘျီလံန့ၣ် အဝဲဒၣ်အံၣ်စရ့လးအကဘီယူၤဒုးသုးလဲၤအိၣ်သကိးတပျၢ်ဃီလီၤ. အဃိသတးဒီးန့ၣ် ဖဲအဝဲအိၣ်တၢ်အလီၢ်န့ၣ်ဒီး အိၣ်ဝဲဒၣ်လၢ Beirut လၢ Lebanon အဝ့ၢ်ခိၣ် ဖဲမုၢ်ယဲၢ်နံၤဖဲအပူၤကွံာ်အံၤန့ၣ်လီၤ. အဃိသတးဒီးန့ၣ် အဝဲဒၣ် အံၣ်စရ့လးအကီၢ်ခိၣ် Benjamin Netanyahu တဲဝဲဒၣ်လၢအဝဲအံၤန့ၣ် မ့ၢ်ဝဲဒၣ်ယိၤသူဝဲတၢ်ကတိၤ ဆၣ်ရၣ်ခဲ မ့ၢ်တၢ်တမံၤတၢ်တလၢ်န့ၣ် မ့ၢ်တၢ်ထီၣ်ဒ့ၣ်ထီၣ်ကမၣ်န့ၣ်ဒီး အဝဲအံၤ အဝဲန့ၣ်မ့ၢ်ဝဲဒၣ်ကဘၣ်လီၤက့ၤဝဲဒၣ်အကမၣ်လီၤ. အတၢ်သံန့ၣ်မ့ၢ်တၢ်လီၤက့ၤအကမၣ်န့ၣ်လီၤ တဲဝဲဒၣ်ကန့ၣ်န့ၣ်. အဃိသတးဒီးအဝဲအံၤအတၢ်သံန့ၣ် မ့ၢ်ဝဲဒၣ်တၢ်ဘၣ်လီၤက့ၤအံၣ်စရ့လးအကမၣ်လိၤလိၤလီၤ တဲဝဲဒၣ်ကန့ၣ်. ဟဲသးခီဖျိဒ်လဲၣ် တဲဝဲပှၤဝဲအံၤန့ၣ် မၤသံဝဲဒၣ်ပှၤအံၣ်စရ့လးအထံဖိကီၢ်ဖိ ဒီးထံဂုၤကီၢ်ဂၤ အပှၤထံဖိကီၢ်ဖိဂီၢ်မုၢ်ဂီၢ်ပၤလံ. အဝဲန့ၣ် Benjamin Netanyahu ကတိၤပာ်ဖျါထီၣ်ဝဲဒၣ်ကန့ၣ်. ဒီးပှၤတနီၤနီၤတယာ်ဝဲဒၣ်လၢ Benjamin Netanyahu အတၢ်ကတိၤအဝဲအံၤန့ၣ် ကလဲၤယၢၤထီၣ်က့ၤဝဲဒၣ်လၢအပူၤကွံာ်ဖဲ 1980 ဘျဲၣ်ဘျဲၣ် ယံၣ်စဖိ, ယံၣ်စဖိ ခါခါအံၤ 67, 26, 3, 6, 4, 6, 5, 6, 6, 6, 41 နံၣ်လံ. အဝဲအဲၣ်ဒိးယၢၤထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢအပူၤကွံာ် 41 နံၣ်, ဖဲန့ၣ်န့ၣ်ဒီး အမဲရကၤ အမီၤသီလၢအအိၣ်ဝဲဒၣ်လၢ Beirut န့ၣ် ဘၣ်တၢ်လဲၤမၤဝဲဒၣ်ဒီးမ့ၣ်ပိၢ်ဖဲန့ၣ်န့ၣ်ဒီး တၢ်တခါယတဲပၠးကဒံသကိးတဘျီလံလီၤဂာ်ဘၣ်ယၤ, ဖဲန့ၣ်န့ၣ်ဒီး အမဲရကၤပှၤဘၣ်မူဘၣ်ဒါ လၢအမၤတၢ်လၢမီၤသီ လၢရူပူၤဖဲန့ၣ်န့ၣ် သံဝဲဒၣ် 63 ဂၤ, ဝံၤဘျီန့ၣ် ပှၤတယာ်ဝဲဒၣ်လၢ Benjamin Netanyahu န့ၣ် ကလဲၤယၢၤထီၣ်စ့ၢ်ကီးဝဲဒၣ်လၢ ဘၣ်တၢ်မၤပိၢ်ဖးဝဲဒၣ် ဘၣ်တၢ်လဲၤနုာ်လီၤခးဝဲဒၣ် အမဲရကၤဒီး France ဒီး ပြင်သစ် အသုးကလၢၤတၢ်လီၢ်တတီၤတၢ်တဘျီန့ၣ် တဲဝဲဒၣ်လၢအမဲရကၤသုးသံဝဲဒၣ် 241 ဂၤ, ပြင်သစ်အသုးသံဝဲဒၣ် 58 ဂၤညါတၢ်တဘျီန့ၣ် အခီပညီပှၤသံဝဲဒၣ် ကတုၤညီ 300 ဂီၤ လိၣ်က့ၤတဂၤက့ၤလီၤ 299 ဂၤ တၢ်တဘျီန့ၣ် အဃိသတးဒီးန့ၣ် ပှၤတယာ်ဝဲဒၣ်လၢ Benjamin Netanyahu အတၢ်ကတိၤန့ၣ် ဘၣ်တဘၣ်ကယၢၤထီၣ်က့ၤတၢ်ဂ့ၢ်တၢ်ကျိၤဖဲန့ၣ်သ့ၣ်တဖၣ်သ့လီၤ. ဝံၤဘျီန့ၣ် အံၣ်စရ့လးအကီၢ်ခိၣ် စံးကဒီးဝဲဒၣ်ကကအံၤ ပှၤတဂၤလၢ်လၢ်မ့ၢ်ဂ့ၤ, လၢအမ့ၢ်ကဂဲၤဆၢထၢၣ်မ့ၢ်ဂ့ၤ, လၢမ့ၢ်ပာ်ဖျါထီၣ်သးလၢကမၤသံပှၤန့ၣ် ပကဘၣ်မၤသံဆိအီၤလီၤ. အဝဲန့ၣ်ရှဲလီၤ. ယိၤကွဲးဝဲဒၣ်ကအံၤ หากมีใครลุกขึ้นแล้วประกาศว่าต้องการฆ่าเรา เราจะต้องฆ่าอีกฝ่ายก่อน ရှဲလီၤ. မတၤတဂၤလဲၣ်လၢအဲၣ်ထီၣ်ထးခိၣ်လၢတဲဝဲဒၣ်ကမၤသံနၤ, ကမၤသံယၤန့ၣ် ပကဘၣ်လဲၤမၤသံဆိအီၤလီၤ. အဃိသတးဒီးတဲဝဲဒၣ် Nasrallah အတၢ်သံဝဲအံၤန့ၣ် မ့ၢ်ဝဲဒၣ် တၢ်သံလၢအဆီတလဲကွံာ်ဝဲဒၣ် တၢ်မၤနီၣ်မၤဃါသ့ၣ်တဖၣ်အမဲာ်သၣ်န့ၣ်လီၤ. အဝဲန့ၣ် မ့ၢ်ပဒုၣ်ပဒါ လၢပကဘၣ်ဒုးလိာ်သးဒီးအီၤ အဃိသတးဒီးန့ၣ် တဲဝဲဒၣ် အဝဲအံၤမ့ၢ်ပှၤတဂၤလၢပဘၣ်မၤသံအီၤ, ဘၣ်မနုၤဃိသတးလဲၣ် အဝဲအံၤမ့ၢ်ဝဲဒၣ် တၢ်ဂ့ၢ်လၢအရ့ဒိၣ်ကတၢၢ်လၢပဂီၢ်, အခီပညီပှၤဝဲအဲၣ်ဒိးတဲဝဲဒၣ်ပှၤဝဲအံၤန့ၣ် အမ့ၢ်အိၣ်မူဒံးခါဆူညါန့ၣ် ကကဲထီၣ်တၢ်လီၤပျံၤလီၤဖုးလီၤဘၣ်ယိၣ် တမ့ၢ်ထဲလၢအံၣ်စရ့လးအဂီၢ်ဘၣ်, ဒီးထံဂုၤကီၢ်ဂၤလၢအကွၢ်ဝဲဒၣ်တမုာ်ဘၣ်သ့ၣ်တဖၣ်အဂီၢ် ကကဲထီၣ်တၢ်လီၤဘၣ်ယိၣ်ဒီဒူၣ်ဒီထၢဒ်န့ၣ်လီၤ. အဃိသတးဒီးန့ၣ် အလီၢ်အိၣ်လၢပကဘၣ်ဖီၣ်သံကွံာ်ပှၤတဂၤအံၤန့ၣ်လီၤ. ဒီးတၢ်လၢအရ့ဒိၣ်ကတၢၢ် Benjamin Netanyahu တဲဝဲဒၣ်လၢ တၢ်လၢအရ့ဒိၣ်ကတၢၢ်န့ၣ် ပပှၤထံဖိကီၢ်ဖိ လၢအဘၣ်စံၣ်တၢ်ဒုးလၢအအိၣ်ဘူးလိာ်သးဒီး Lebanon အကီၢ်ဆၢသ့ၣ်တဖၣ်န့ၣ် ကက့ၤအိၣ်ဘၣ်က့ၤလၢအဟံၣ်မုာ်မုာ်ခုၣ်ခုၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Benjamin Netanyahu အတၢ်ကတိၤ ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ အံၣ်စရ့လး အဝဲပာ်ဖျါထီၣ်ဝဲဒၣ် အံၣ်စရ့လးအသုး ပာ်ဖျါထီၣ်ဝဲ ပတၢ်ထီဒါ ပတၢ်တြီဆၢ Hezbollah န့ၣ် တကတၢၢ်ထဲထဲအံၤဒံးဘၣ်, တဝံၤတတဲာ်ဒံးဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢ Hezbollah တကပၤန့ၣ် အိၣ်ဒံးဒီးအမျိာ်သၣ်သ့ၣ်တဖၣ်, အိၣ်ဒံးဒီးတၢ်လီၢ်လၢဆီလီၤဃာ်ဝဲဒၣ်လၢကခးဖျိးထီၣ် မျိာ်သၣ်သ့ၣ်တဖၣ်အလီၢ်အိၣ်ဒံးဂီၢ်မုၢ်ဂီၢ်ပၤ အဃိသတးဒီးန့ၣ် တကတီၢ်ဃီစ့ၢ်ကီး ပှၤသ့ၣ်တဖၣ်န့ၣ် အခိၣ်ဒိၣ်ကတၢၢ်မ့ၢ်သံလံဘၣ်ဆၣ်နာ်က့ အမျိာ်သၣ်လၢအအိၣ်ဒံးလၢတဘၣ်တၢ်မၤဟးဂီၤဘၣ်သ့ၣ်တဖၣ်န့ၣ် ခးကၠိဃီၤဝဲဒၣ်လၢအံၣ်စရ့လးအကီၢ်ပူၤတကတၢၢ်တကတၢၢ်ဒံးဘၣ် တုၤလၢဆၢကတီၢ်နၣ်ရံၣ်ခါအံၤလီၤ. အဝဲန့ၣ်ပာ်ဖျါထီၣ်ဝဲဒၣ်ကန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ လၢ Iran တကပၤဃီ အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ Ayatollah Ali Khamenei ဒ်အဝဲမ့ၢ်ဝဲဒၣ် Iran ဒိၣ်န့ၢ်ဒံး Iran အကီၢ်ခိၣ်ဒ်န့ၣ် တဲဝဲဒၣ်လၢ တၢ်ပာ်ဖျါထီၣ်အပူၤန့ၣ်ဒုး တဲဝဲဒၣ် တယၢၤထီၣ် ဒုးတယၢၤထီၣ်ဝဲဒၣ် အံၣ်စရ့လးအမံၤလိၤလိၤဘၣ် ဘၣ်ဆၣ်သနာ်က့ တဲဝဲဒၣ်ဒ်အံၤ လၢ Nasrallah အတၢ်သံတဘျီညါအံၤန့ၣ် ပထံၣ်ဘၣ်လၢအံၣ်စရ့လးန့ၣ် အဂံၢ်အဘါတဂ့ၤထဲန့ၣ်တဘၣ် တဲဝဲ. ဘၣ်မနုၤအဃိသတးလဲၣ် အံၣ်စရ့လးအတၢ်ဟူးတၢ်ဂဲၤအံၤန့ၣ် တဒုးဟးဂူာ်ဟးဂီၤ Hezbollah ပကတဲဒ်လဲၣ် အ network လၢအသူၣ်လီၤဃာ်ဝဲဒၣ်ဂၢၢ်ဂၢၢ်ကျၢၤကျၢၤသ့ၣ်တဖၣ်န့ၣ် ထဲန့ၣ်တဘၣ်. မၤဟးဂီၤဝဲဒၣ်တန့ၢ်ထဲန့ၣ်တဘၣ် တဲဝဲဒၣ်. အဃိသတးဒီးန့ၣ် ဃ့ကညးဝဲဒၣ် အဝဲန့ၣ် Ayatollah ဃ့ကညးဝဲဒၣ် ပှၤလၢအကွၢ်အံၣ်စရ့လးတမုာ်ဘၣ်သ့ၣ်တဖၣ် ပှၤတကရူၢ်ပှၤတကရၢန့ၣ် ယိၤကိးဝဲဒၣ်လၢ อักษะแห่งการต่อต้าน ပှၤလၢအထီဒါအံၣ်စရ့လးသ့ၣ်တဖၣ် ဒ်အမ့ၢ်ဝဲ Syria အပဒိၣ်မ့ၢ်ဂ့ၤ, ပှၤလၢအစိာ်တၢ်စုကဝဲၤလၢအအိၣ်လၢ Iraq အကီၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢ အဝဲ Hamas သ့ၣ်တဖၣ်မ့ၢ်ဂ့ၤ, ဒီးပှၤစိာ်တၢ်စုကဝဲၤ လၢအမ့ၢ် Houthi သ့ၣ်တဖၣ်မ့ၢ်ဂ့ၤ, ဒီးအကတၢၢ် ပှၤလၢအမ့ၢ်ဝဲဒၣ် Palestine ပှၤဒုးတၢ်ဖိသ့ၣ်တဖၣ်မ့ၢ်ဂ့ၤ, ဒီး Hezbollah သ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်ပာ်ဖှိၣ်ထီၣ်ပသး ဒ်သိးဒီးပကဒုးဆၢ ပဒုၣ်ပဒါ ပကဘၣ်ဒုးကဲထီၣ် တၢ်ဘၣ်ဒိဘၣ်ထံး လၢပဒုၣ်ပဒါသ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ် Ayatollah Ali Khamenei ဒ်သိးလၢယတဲဂုာ်တံၤသကိးသ့ၣ်တဖၣ် အါစုအါဘျီလီၤ ပှၤဝဲအံၤန့ၣ် အတၢ်စိတၢ်ကမီၤဒိၣ်န့ၢ် Iran အကီၢ်ခိၣ်အသီတဂၤအံၤန့ၣ်ဒံး အကီၢ်ခိၣ်အသီ Masoud Pezeshkian န့ၣ် အဝဲမ့ၢ်ဝဲဒၣ် president တဂၤ ဘၣ်ဆၣ်နာ်က့ဒီး Ayatollah Ali ဒိၣ်န့ၢ် president တဂၤအံၤဒံး. အဃိသတးန့ၣ် မ့ၢ်တဲလိၤလိၤတၢ်ခံဂၤအံၤန့ၣ် အတၢ်ထံၣ်တလိၤလိာ်သးလၢကဲၣ်ဆိးဘၣ် တဲညီလိၤလိၤ. Ayatollah Ali Khamenei န့ၣ်ဒုး ပှၤဝဲန့ၣ်ဒုး ကွၢ်အံၣ်စရ့လးတမုာ်ဘၣ်. မ့ၢ်တဲလိၤလိၤဒုး အဝဲမ့ၢ်ပှၤလၢအဘါကီၤလၤတၢ်ဘါတဂၤလၢအခိၣ်ကိၤအခိၣ်ပှ့ၤလီၤ. ဘၣ်အခီပညီန့ၣ် အထးကၢလိၤလိာ်သးဒီး အဝဲဒၣ် Hassan Nasrallah လီၤ. မ့ၢ်ပှၤလၢကွၢ်အံၣ်စရ့လးတမုာ်ဘၣ်တုၤလၢဃံတုၤလၢကွဲတုၤလၢသံတစုလီၤ. ပှၤသ့ၣ်တဖၣ်အံၤန့ၣ် ဘၣ်ဆၣ်သနာ်က့ဒီး Masoud Pezeshkian အဝဲ Iran president အသီတဂၤအံၤခီန့ၣ်ဒီး ပှၤဝဲန့ၣ် ကွၢ်အံၣ်စရ့လးမ့ၢ်တမုာ်ဘၣ် ဘၣ်ဆၣ်သနာ်က့ အခီပညီအတၢ်သူၣ်လဲၢ်သးလဲၢ်အိၣ်ဒံး အဝဲအဲၣ်ဒိးစ့ၢ်ကီးဝဲဒၣ်လၢ ကစးထီၣ်ရ့လိာ်မုာ်လိာ်ကဒီးသးဒီးကီၢ်မုၢ်နုာ်သ့ၣ်တဖၣ် လၢတၢ်ဂ့ၢ်ကပၤကပၤလီၤ. ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး ပကတဲတ့ၢ်မး ကီၢ်ခိၣ်လၢအလီၤတဲာ်သံလၢကဘီယူၤတဂၤန့ၣ် အတၢ်ထံၣ်တမ့ၢ်ကကန့ၣ်ဘၣ်. ဘၣ်ဆၣ်သနာ်က့ အဝဲန့ၣ်မ့ၢ်ဝဲဒၣ်ကီၢ်ခိၣ်အသီတဂၤလၢအိၣ်ဒီးအတၢ်ထံၣ်လၢလဲၢ်လဲၢ်ထီထီ, ဘၣ်ဆၣ်သနာ်က့ တမံၤဂ့ၤတလါဂ့ၤ Masoud Pezeshkian မ့မ့ၢ်ဘၣ်ဆၣ်သနာ်က့ president လၢအသီလၢအိၣ်ဒီးတၢ်ထံၣ်လၢအလဲၢ်လၢအသူၣ်လဲၢ်သးလဲၢ်တဂၤ ဘၣ်ဆၣ်သနာ်က့ နဘၣ်အိၣ်ဒံးလၢ Ayatollah Ali Khamenei ပှၤလၢအကွၢ်အံၣ်စရ့လးတမုာ်ဘၣ်တဂၤ အတၢ်ပၢဖီလာ်တကထၢဒ်န့ၣ် နမၤသကိးတၢ်ကကီတကဲးဖိ မ့မ့ၢ်လၢယတၢ်ပဲာ်ထံနီၤဖးန့ၣ် တမံၤဂ့ၤတလါဂ့ၤ တၢ်ကစီၣ်ဒုးဟးထီၣ်တစဲးဖိတဲဝဲဒၣ်လၢခါခါအံၤ Ayatollah Ali Khamenei န့ၣ် ဘၣ်တၢ်သုးကွံာ်အလီၢ်အကျဲ လၢတၢ်ဘံၣ်တၢ်ဘၢဖးဒိၣ်အလီၢ်တတီၤလၢ Iran အကီၢ်ပူၤန့ၣ်လီၤ. ဘၣ်ယိၣ်ဝဲဒၣ်လၢအံၣ်စရ့လးကလဲၤကူၣ်သံအီၤတဲညီလိၤလိၤ, ဒီးယဆိကမိၣ်သးအံၣ်စရ့လး မ့ၢ်ကူၣ်သံဘၣ်ဖုးအီၤနီၢ်ကီၢ်သၢပျၢၤန့ၣ်ဒုး တမ့ၢ်တၢ်လၢအကီဘၣ်, တမ့ၢ်တၢ်လၢအကီဘၣ်တဲညီလိၤလိၤ. အိၣ်ဒံးဒၣ်တၢ်တခါလီၤ လၢအံၣ်စရ့လးကမၤဝဲဒၣ်, မ့ၢ်မၤဝဲဒၣ်ဒုး ယဆိကမိၣ်သးပှဲၤကံပှဲၤကီလီၤ. တၢ်တဂၤန့ၣ်ဒုးကဒိးန့ၢ်ဒံး Hassan Nasrallah ဒံးတဲညီလိၤလိၤ, အခီပညီမ့ၢ်ဒိသံကွံာ်ဘၣ်ဖုး Ayatollah Ali တဂၤအံၤန့ၣ်, ဘၣ်ဆၣ်သနာ်က့ဒီး ယဆိကမိၣ်သးလၢတမၤဝဲဒၣ်ဘၣ်, တမၤဝဲဒၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် အံၣ်စရ့လးအကီၢ်ခိၣ်အတၢ်ပာ်ဖျါထီၣ်ဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢယတဲပၠးဂုာ်တံၤသကိးသ့ၣ်တဖၣ် ဖဲအပူၤကွံာ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.